မ့ၢ်ဒူၣ်အဘိလီၤအုၣ်နီၤနီၤ, အလီၢ်ပဲပျုၢ်ဝဲတနီၤနီၤ, ယတကိးပဲပျုၢ်ဝဲနီၤလၢန့ၣ်အလီၢ်န့ၣ်, အဒွဲၣ်လဲၤလဲၤမုၢ်အူဒီး, မုၢ်အူလဲၤအီၤ, ဘၣ်ဒီးတၢ်ကိၢ်သီခံသီနီၤ, ပှၤဝဲဃၢမ့ၢ်ကွၢ်အံၤ လၢအဘိဝဲဒီး, မ့ၢ်အဘိတမီၢ်ဝဲဒီး, အတံၢ်ဒီး, ဆိကမိၣ်တကဖးဒိၣ်မးနီၤ. ပှၤကဘၣ်ဂီၤနံၤဟါလၢအဂ့ၤဒ်နီၤ, တိာ်ခွဲးဘိလီၤတဲာ်ဂၤပၢၢ်, ခါအံၤဟဲထီၣ်, ယကထီၣ်လၢကျီမး, ပှၤဟဲထီၣ်ကျဲဘိဒီး, လၢမီၤတဖိဂံၢ်ဒီးအိၣ်ဝဲအဲၣ်ဝဲဒိၣ်ဒိၣ်ဘၣ်, ကျဲနးကလၢတကိးဒ်နီၤ, ကလဲၤထီၣ်ကွၢ်ကွၢ်ဝဲဒၣ် ယဃၢမ့ၢ်လၢယတူၢ်လီၤဘၣ်တဒူၣ်နီၤ, မ့ၢ်ကမၤယဲၢ်သးယလဲၣ် တၢ်မ့ၢ်အိၣ်တၢ်ခဲကျါမး အိၣ်တၢ်ခဲကျါဘၣ်ဆၣ်နာ်က့န့ၣ်လိၣ်ဘၣ်, လီၤတဲာ်ဝဲ, အိၣ်တၢ်ခဲကျါန့ၣ်သ့ၣ်န့ၣ် ခဲဂီၤ, ပကတဲယၤလဲၣ် အတံၤအိၣ်တၢ်ခဲကျါန့ၣ်လီၤမး, တၢ်မ့ၢ်ပျီခဲလၢာ်ဒီးအညီလၢပှၤဂီၢ်ယဲၢ် ယၤန့ၣ်န့ၣ်, အိၣ်ဒၣ်ခဲခဲယၤန့ၣ်န့ၣ် တမၤပျီဝဲဘၣ်, ကဲဘၣ်ကလဲၤကွၢ်တကိးဒ် ကွၢ်သ့ၣ်နီၤ ယကျိး, ယမၤကျိးကျဲတဘိ ပှၤလီၢ်လံလၢအိၣ်မးနီၤ တၢ်မ့ၢ်အံၤထံဃဲကျိးယီၤန့ၣ်, နမီၤတပိာ်ဂံၢ်တအိၣ်ဘျီ ပှၤထီၣ်တကဲလီၤ ယနီတကဲလီၤ, တၢ်ဘံဒိၣ်မးနီၤ, နမ့ၢ်အိၣ်တရူးဝဲန့ၣ် ဘံဖးဒိၣ်ညါ, ဘံဆွၣ်ကလီၤ, အကျိးလီၤ, လီၤဒိၣ်မးပှၤပာ်လၢလၢလီၢ်အိၣ်မး တၢ်မ့ၢ်ယတၢ်အဂံၢ်တအိၣ်ဘၣ်, ဘၣ်ထီၣ်ထူမုၢ်ခဲ ထူမုၢ်ခါ ထူမုၢ်ခဲ ထူမုၢ်ခါ ကျဲလီၤ, တလီၤဖျိအံၤ, အဝဲ, ထူမုၢ်ခဲတကဲလီၤဘၣ်နီၤ ခီၣ်ဘှံး, ဘၣ်ထီၣ်ဆဲးဂၤလၢန့ၣ်တီၤန့ၣ်, လၢသ့ၣ်ခီၣ်ထံးဒီးကဆဲးဖးထီညါလီၤန့ၣ်, ပှၤတၢ်တဖၣ်အံၤပှၤလီၤမၤဘုခ့နီၤ, လီၤမၤဘုခ့တၢ်လၢယဆိကမိၣ်မ့ၢ်ကမၣ်ခးဝဲလၢယၤခါယၤအီၤန့ၣ်အဖီလာ်, အလၣ်န့ၣ် အလၣ်ထီၣ်ဘီ, ဖီလာ်လၣ်ထီၣ်ဘီ အဃၣ်အီၣ်နီၤ ဘုခ့ဃၣ်အီၣ်နီၤကွၢ် ပှၤမၤဘုခ့ဒိၣ်အဃၣ်အီၣ်နီၤ, မ့မ့ၢ်လၢတၢ်တခါဃီဒီး အသူၣ်, ဘီးက့ၣ်တက့ၢ်လၢဘုခ့တက့ၢ်သူၣ်ဝဲ, သူၣ်ဆဲးကပာ်ဝဲနီၤ, လီၤဂာ်လၢပာ်ကွၢ်ဘုခ့လဲၤလဲၤအံၤ, ဘုခ့လၢပာ်လၢပာ်မးလၢအဃၣ်အီၣ်န့ၣ်အဖျါဂ့ၤယဲၢ်နီၤ, အတၢ်ဖျါဂ့ၤယဲၢ်, န့ၣ်လိၣ်န့ၣ်, ယဲဒၣ်ယကျိးန့ၣ်, ပှၤလီၤမၤဝဲတတလံၤလၢၤဘၣ်မးနီၤ, မၤအီၣ်က့ၤဝဲ, တပာ်ဖိလီၤ, မၤဝဲတန့ၢ်လၢၤဘၣ်, အနၢၣ်ဃၢၤလူၢ်န့ၣ် လူၢ်န့ၣ်တပာ်တစဲး, တၢ်လီၢ်န့ၣ်မၤပဲာ်ထီၣ်ဝဲယါန့ၣ်, မၤပဲာ်ထီၣ်ဝဲယါန့ၣ်ဂီၤတၢ်လီၢ်န့ၣ်, အိၣ်တ့ၢ်အလါလါဒူၣ်န့ၣ်နီၣ်လဲၤလဲၤ, လဲၤမၤလီၤပျီလၢအခိၣ်စဲး, ဘၣ်ဒီးဂဲၤဝဲတနၢၤလၢၤဘၣ်နီၤ အခၢၣ်သးလၢအိၣ်တ့ၢ်ဂၤတစဲး, ပှၤသူၣ်ဘုခ့ယဲၢ်ဘၣ်နီၤ ဘုခ့ဖိတထီၣ်ဒီးယကွၢ် ယလၢအယံၤနီၤ, ယအိၣ်လၢတၢ်လူၤခိၣ်လ့ၣ်ပာ်ဒံး, အဝဲကဲဒၣ်, ယလဲၤလီၤတတုၤဒံးဘၣ်မး ပှၤဟဲတုၤလၢထံဖိကျိဘိနီၤ, ထံဖိကျိတဘိဃီန့ၣ်, တၢ်ကိၢ်ခါဒုးအီယဲၢ်မး, မ့ၢ်တၢ်စူၤခါဖးဒိၣ်ညါ တၢ်ကိၢ်ခါဒုးအီယဲၢ်မးနီၤနီၤ, မ့ၢ်မိၢ်လီၤလၢညါယမၤလၢထံ, ထံမိၢ်ဘိဝၣ်ခိးမးနီၤ မိၢ်လီၤလဲၣ် လုၢ်ထံယီၢ်လဲၣ်လီၤ, အဝဲလုၢ်ထံဝဲလၢယပာ်လိ, အပူၤကွံာ်န့ၣ် ပာ်ထုးဝဲတၢ်တနီၤမးနီၤ လၢထးပာ်န့ၣ်, လီၤမၢ်လၢကၠီ လၢပာ်ပာ်လၢယမိၢ်ဝဲလၢညါဖဲမးနီၤ မ့ၢ်အိၣ်တဘိဘိလၢညါဘၣ်, ပာ်ဟဲမၤတၢ်လၢခံဒူၣ်, အဒီးတမိၢ်ဝဲလၢၤဘၣ်နီၤ တကတီၢ်ဝဲလၢၤဘၣ်နီၤ, ပှၤအဘုခ့တကိးသ့ၣ်နီၤ, အဘုခ့သူၣ်လီၤဝဲန့ၣ်တယံာ်ဒံးဒီးတၢ်, အလၣ်ဟဲထီၣ်ကဘ့ၣ်ဒီးခံဘ့ၣ်သၢဘ့ၣ်ဒီးလီၤနီၤ, သူၣ်ဝဲန့ၣ်တယံာ်ဒံးဘၣ် အကွၢ်ကွၢ်လၢယ, ဃၢမ့ၢ်ဒူၣ်ဒ်, ဃၢမ့ၢ်ဒူၣ်အဘိလီၤအုၣ်နီၤနီၤ အလီၢ်ပဲပျုၢ်ဝဲတနီၤနီၤ, ယတကိးပဲပျုၢ်ဝဲနီၤလၢန့ၣ်အလီၢ်န့ၣ်, အဒွဲၣ်လဲၤလဲၤမုၢ်အူဒီး, မုၢ်အူလဲၤအီၤ, ဘၣ်ဒီးတၢ်ကိၢ်သီခံသီနီၤ, ပှၤအဝဲဃၢမ့ၢ်ကွၢ်အံၤ လၢအဘိဝဲဒီး, မ့ၢ်အဘိတမီၢ်ဝဲဒီး, အတံၢ်ဒီး, ဆိကမိၣ်တကဖးဒိၣ်မးနီၤ, နသ့ၣ်လူၢ်လၢ်ပာ်န့ၣ်အိၣ်ဒီဒူၣ်ဒံး, ယသူၣ်ဒၣ် ယတန့ၢ်ခူၣ်ဘၣ် တနံၣ်ခံနံၣ်လံနသ့ၣ်, အမ့ၢ်လိၣ်လီၤအသးလၢအသီဒီး အတံၢ်ဒိၣ်ယီၤကူာ်လီၤဝဲမး, ကွၢ်အံၤ, တၢ်လိၣ်ဝဲဘၣ်လၢမုၢ်အူတီတီန့ၣ်, ဘၣ်ထီၣ်ဆဲးနီၣ်ဘၣ်ယဂၤ အချံလီၤတဲာ်ဝဲလီၤ, တၢ်တလိၣ်ဝဲမ့ၢ်ပလီၤခူၣ်ဝဲပှၤန့ၣ်ဘၣ်, ပဖဲတလိၣ်နီၤ, မ့ၢ်ပာ်သူၣ်လီၤတၢ်မ့မ့ၢ်ဝဲယၤတဘၣ်ယၤတၢ်လိၣ်, မ့ၢ်ကွၢ်လၢလီၤကြၢးမးအခူၣ်ဃၢမံၤတ့ၢ်, နီၤဒၣ်ယသူၣ်လီၤတၢ်တဂ့ၤဒီး အဘိဒိၣ်မးလၢဒိၣ်, ပှၤဟးမးတၢ်ကိၢ်ဖဲန့ၣ်ဒီပုၢ်ဝဲၢ်သ့ၣ်နီၤ, ဟဲထီၣ်ဒီဒူၣ်ဒီပုၢ်ဝဲၢ်သ့ၣ်နီၤ, ယတၢ်, အချံအပူၤကွံာ်တလီၤဒူၣ်န့ၣ် ထံၣ်မဲထီၣ်နီၤ ဆူဘၣ်စ့, နီၢ်ခဲယတမၤပျီဝဲဘၣ်မး ယပာ်ခဲအီၤယါလီၤ, ဘၣ်ဘၣ်ဘျီဘျီန့ၣ် နမၤ နမၤဟဲလီၤမဲာ်ပျီန့ၣ် အဟဲထီၣ်တဂ့ၤဘၣ် ယအိၣ်ယဲနီၤ, အထီၣ်တၢ်ခဲကျါန့ၣ် ဘၣ်နီၤအဂ့ၤအိၣ်ဒၣ်ဝဲ, အလဲၤသးယဲန့ၣ်အဃိ ယတမၤပျီဘၣ်, နာ်သ့လၢတၢ်ကတီၤလၢဝၢ်ကျါ လၢဝၢ်ကျါလီၤန့ၣ် ကအိၣ်ဒီဒူၣ်ဒံးနီၤ လၢန့ၣ်ပှၤန့ၣ် ကွၢ်အဘိမံနီၤ ခဲကိာ်ကဲန့ၣ် ခဲကိာ်ကဲဘၣ်ကွၢ်က့ၤလၢအပူၤမး မ့ၢ်ခိးတုၤလၢအပှ့ၤထီၣ်န့ၣ် ပှၤမံနီၤဒီဒူၣ်ဝဲ, အဝဲအတံၢ်ကဒိၣ်မး ဆိကမိၣ်န့ၣ် နဟးကွၢ်က့ၤလၢအပူၤလီၤ အပူၤလီၤသွီလဲၣ်မး ဒ်သိးအဘိဒိၣ်ဒူၣ်, ဝဲတၢ်ခဲကျါတၢ်ဒူၣ်န့ၣ် အိၣ်ရၣ်နီၤ, က့ၤဂီၤလၢန့ၣ်ပၤန့ၣ် လီၤယသုဒဲကီးထံးပၤန့ၣ်, တၢ်ဖီလာ်တၢ်ဒူၣ်န့ၣ်, မ့ၢ်ခူၣ်ထီၣ်ဒီး ကန့ၣ် ကံလိဆံခံဆံယဂၤန့ၣ် ဆိကမိၣ်န့ၣ်, ပှၤလၢအံၤ တၢ်တဘိကိးသ့ၣ်နီၤ, အဝဲကဲသ့ၣ်ဖူယဲၢ်မး အတံၢ်ဒုးဆိကမိၣ်ဒုးကဖးဒိၣ်မး တၢ်လိၣ်နီၤ, အဝဲမံနီၤဂၤလၢန့ၣ် လိၣ်န့ၣ်စှၤဂီၢ်, မ့ၢ်တၢ်လိၣ်လၢန့ၣ်ခံထူၣ်န့ၣ်ဒုး ပှၤအါယၤဂ့ၤတဲ ပှၤဟးထံၣ်က့ၤထံလီၤ တၢ်ကိၢ်ဖဲညါအိၣ်လၢနီၤ ဟဲကွၢ်လီၤလၢတခါလၢ်လံ, နာ်သ့ၣ်တၢ်ဒူၣ်ယဖှံအသၣ်ချံဒီဒူၣ်မး, ဘၣ်ဘျီန့ၣ် ယုၢ်အဝဲ အကအီၣ်ယဲနီၤ အချံလၢညါပှဲၤလီၤ, လီၤတၢ်တပှၤတုၤလီၤလၢလၢ်ပၤန့ၣ် ဘၣ်လဲၤဆှၣ်ကွၢ်လၢလၢ်ပၤန့ၣ်, နာ်သ့ၣ်တၢ်ဒူၣ်န့ၣ် အအိၣ်တ့ၢ်လၢညါတၢ်လိၣ်စှၤဂီၢ်ဝဲ, အဝဲယဟဲသူၣ်လီၤမးတၢ်လိၣ် အတအိၣ်အါလီၤဘၣ်မး အလိၣ်ကန့ၣ် အမးတၢ်အီၣ်ဝဲအတံၢ်နီၤယသ့ၣ်ညါလီၤ အိၣ်ဝဲလၢထူၣ်ခံထူၣ်နီၤ, ယဘိလီၤပဲနီၤလံမး, အဝဲဘိလီၤပဲဘျီလူၢ်န့ၣ်သ့ၣ်အိၣ်ယဲနီၤ ဘၣ်လဲၤဂီၤ, တၢ်မ့ၢ်တၢ်ခဲတၢ်လိၣ်ဒီး အကဲသးဒ်သိးလၢယတၢ်အတုၤလီၤလၢထံကျိပူၤမး တဲတဲန့ၣ်, အတုၤလီၤထံကျိလီၤ ယပာ်ခုၣ်အီၤ ဒ်သိးထံနံၤခိၣ်ဒူၣ်, ပာ်ခုၣ်အီၤတက့ၢ်မး, အဝဲဒၣ်ဒ်သိးလၢယဖှံလီၤခၢမ့ၤချံမတၤချံ, အဝဲ မဲထီၣ်က့ၤလၢဖဲ ယဆိကမိၣ်တပာ် ဘၣ်ဘၣ်သ့ၣ် အပူၤဝ့ၢ်မးပှၤကခူၣ်ဝ့ၢ်နီၤ ယတဘၣ်ယတထံၣ်အါအါလၢၤဘၣ် လၢညါ မဲထီၣ်ဒီဒူၣ်ဝဲတၢ်ဒူၣ်နီၤ, တၢ်ဒူၣ်တထံၣ်လၢၤဘၣ် မဲထီၣ်ရၣ်မး ခဲကီးလီၤလိၣ်လၢ်တလိၣ်နီၤ, ပှၤဘီၣ်ဟဲထီၣ်လၢခံအဂ့ၤတဲလၢန့ၣ်ဖျၢၣ်, ဘီၣ်ပဲလဲၤမးလီၤ, ပှၤပံးဝဲဘျီ ဟဲထီၣ်ဘီၣ်မး ပှၤဆှၣ်ဆၣ် ကပၢၤခါမးလီၤ, ပှၤလိၣ်အခံလီၤလၢန့ၣ် ပှၤန့ၣ်ဝၣ်တပၢၢ်လၢၤဘၣ်, မ့ၣ်အူလဲၤတၢ်လီၤဘီၣ်ရၤလၢန့ၣ်, ဝၣ်တပၢၢ်လၢၤ, ပှၤမုၢ်ဘ့ၣ်ဆဲးလီၤသ့ၣ်, ယတၢ်လီၤခါမုၢ်ဆဲးလီၤစးထီၣ်လၢ ဂီၤခီ 8 နၣ်ရံၣ် 9 နၣ်ရံၣ်န့ၣ် မုၢ်ဆဲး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 တုၤလၢ မုၢ်လီၤကဒၢကစၢၢ်ဖးဒိၣ်လၢန့ၣ် ဟဲထီၣ်ကွၢ်ဘၣ်ယခၢၣ်မ့ၢ်တအိၣ်, အမဲထီၣ်ဒီးအရၣ်ယဲ, မဲထီၣ်စှၤကီၢ်ဘၣ်, လၢအဝဲမၤဝဲတတလံလၢၤဘၣ်, အိၣ်တအ့ၣ်ဒံးဝဲဒၣ်, မၤဝဲပူၤကဲပူၤကဲပူၤကဲဒီး, ဂဲၤတနၢၤဝဲလၢနီၣ်တဒူၣ်ဝဲဒၣ်ဝဲ ဒ်န့ၣ်အံၤ, နီၣ်တဒူၣ်ဝံၤမၤတက့ၢ် အပြံထီၣ်တပှၢ်တၢၢ်နကွၢ် ဘ့ၣ်ပှၢ်ဒီဘ့ၣ်န့ၣ်, ခဲတ့ၢ်နကွၢ်ယဲလီၤအံၤန့ၣ် အိၣ်က့ၤလၢအလဲၤဃီဒီးမၤဝဲ, မၤဝဲလၢအအံၣ်ဃီဒီး, အိၣ်တ့ၢ်လိၣ်ဒီးအံၣ်ထၢဒံးဘၣ်, လဲၤဃီၤလိၣ်န့ၣ်ပၤန့ၣ်, ဖျါဃီၤလိၣ်သ့ၣ်ကၠီၤတၢ်ဃၢၤလၢန့ၣ်ပၤန့ၣ် အံၣ်ဒံးဘၣ်, အဝဲအဘုခ့သူၣ်လီၤဝဲ တအါသီဒံးဘၣ်မး, တယံာ်ဒံးဘၣ်မး, အတၢ်အလၣ်ထီၣ်ဘၣ်ဒါဂီၢ်ဒံး, ယဆိကမိၣ်န့ၣ် အတၢ်ကဖျံးပျုၢ်ကဲးမး, ကဖျံးပျုၢ်ကဲးန့ၣ် တဲဘၣ်မူခိၣ်, မူခိၣ်တၢ်အိၣ်သးန့ၣ် တဲဘၣ်ဘၣ်ဘၣ်ကစူၤဖးဒိၣ်ဒ်န့ၣ်ဘၣ်, အဝဲ မ့ၢ်လၢမူခိၣ်မဲာ်စူၤဝဲ, စူၤဝဲဒံးဒိၣ်ဆံးဒိၣ်ဆံး အဝဲအီၣ်မၤကၠီၤထံဒုးကဲဒံး တၢ်မ့ၢ်ကဖျံးလၢပှၤလီၢ်ခံကဲး, အဝဲဒူၣ်ဒီးဖးထီလံဒီး အဝဲပီၣ်ဟဲထီၣ်ဂၤအလၣ် ခံဘ့ၣ်သၢဘ့ၣ်လီၤ. တနံၣ်ညါမ့ၢ်လၢမဲာ်ချံ ယဘၣ်တ့ဘၣ်ထီၣ်က့ၤဒဲမးနီၤ, လၢညါယတ့ဖးဒိၣ်ဖျၢၣ်ညါ, ယတ့မၤလီၤဆံးဝဲဒၣ်, လီၤ, ဒဲလၢညါဒဲဖးဒိၣ်ဖျၢၣ်ယတ့, အဝဲအထူၣ်ကွၢ်အထူၣ်လီၤလံၤလၢအိၣ်ဒီးယၤန့ၣ်, အတုၤအီၤလၢန့ၣ်, အဝဲတပာ်အီၤလီၢ်ခံလဲၤဃီၤလူၤန့ၣ်ပာ်ဒံးနီၤ, အဝဲမၤလီၤဆံးက့ၤမးကဲ ဒ်သိးလၢ အသ့ၣ်ဝဲဒၣ် ဟဲမၤတၢ်န့ၣ်ညါ ယဆိကမိၣ်မ့မ့ၢ်လၢအဝဲဂၤန့ၣ်မၤဝဲလဲၣ်, အဝဲဂၤန့ၣ်မၤတၢ်လဲၣ်မး, ကဘၣ်ဒီးကန့ၢ်လၢအဂၤတဂၤနီၤ, အဝဲပျဲမၤနီၤ, ဆိကမိၣ်ခဲယၤန့ၣ်ဒ်ကစၢ်ကပၢၢ်ဒံးမးနီၤ, ကွၢ်ကီးသ့ၣ်နီၤ ဆ့ၣ်နီၤအိၣ်ခုၣ်သးလၢထံကျါအံၤနီၤ, လၢထံတိာ်ဝဲဆ့ၣ်နီၤအိၣ်ခုၣ်သးနီၤ မၤတဘၣ်ဘၣ် ဟဲက့ၤအီလၢထံက့ၤအီၤလဲၣ်န့ၣ် အိၣ်ခုၣ်သးလၢထံကျိဝဲ, တၢ်လိၣ်န့ၣ် ပှၤမၤလီၤထံဒၢကွၢ်မးနီၤ, အိၣ်ခုၣ်သးကဲ, နသ့ၣ်န့ၣ် ယဟဲထီၣ် ဒ့ဂၤန့ၣ်မ့ၢ်ဘၣ်, ယဆၢလၢမုၢ်တကိးဒီးကနၢ်ပၢၢ်ယၤယဲၢ်မးနီၤ, ဒီးယ video ဘၣ်လီၤဃာ်မးမးလီၤ, လၢယတချုးတဒးလၢအဂၤစ့ၢ်ကီးဘၣ်ဒီး ယဒိတသ့ယဲၢ်ဘၣ်, ယဟးဒိကွံာ်ဒိကွၢ်ယဲၢ်နီၤ, နသ့ၣ်ဒီးအမုာ်တမုာ်ဒုး ယဘၣ်စံးဘျုးယပရံသးဖိကိးဒံးကီးဒီးလၢအလီၤအဲၣ်သ့ၣ်တဖၣ်န့ၣ်နီၤ, ဘၣ်မနုၤအဃိလၢယ video ကလီကလီဒီး ဟ့ၣ်ဂံၢ်ဟ့ၣ်ဘါယၤနီၤ ဒီဒူၣ်ဒံးနီၤ, ဒီးမ့ၢ်လၢ video ကတဲယၤလၢဟးထီၣ်လၢအမုာ်အယုၢ်ဒီးတအိၣ်ယဲၢ်ဘၣ်နီၤ, ဂဲၤတချုးတဒါယဲၢ်တီၤညါ, ဟဲထီၣ်ကွၢ်ဒံးအဂၤနီတမံၤတကိးသ့ၣ်နီၤ ဒ်သိးလၢ အဝဲဒၣ်တၢ် တနံၣ်လၢတနံၣ်တၢ်ပလဲသးမးနီၤ, အတဘၣ်ဒီအလီၢ်လၢၤဘၣ်, ခီပညီန့ၣ် တၢ်အိၣ်သးသ့ၣ်ဒီးပလဲသးယဲနီၤ, အဝဲဒၣ် အထံၣ်အမိၢ်န့ၣ် အကဘၣ်တမျၢ်ဒံးဒၣ် နဘၣ်ဟဲကွၢ်တုၢ်ကတီၤကတီၤနီၤ, အခါဒၣ်ပှၤစးထီၣ်ပှဲၤတၢ် 1 ကံလိ 6 ဘးလံနီၤ, စးထီၣ်ပှဲၤ 1 ကံလိ 6 ဘးအဃိဒၣ်န့ၣ် ဘၣ်ဟးကွၢ်ကတီၤကတီၤယဲ, မ့ၢ်ဟဲထီၣ်ကွၢ်ကတီၤကတီၤဘၣ်ခဲ အဝဲဘၣ်တမျၢ်ထံၣ်ပျီဃာ်တၢ်ဒုးန့ၣ်မး, အဝဲန့ၣ်ပှၤမ့ၢ်ဃိဒီးအဘိနဲဒုး နသ့ၣ်မ့ၢ်န့ၢ်ဝဲအလိၣ် 10 ဘးလဲၣ်, အဝဲန့ၣ်ဒုး အဝဲကန့ၢ်ဘျၢ 10 မး, တၢ်တန့ၢ်သ့ၣ်ညါဒီးအပှ့ၤကထီၣ်ဒံးမး, ယဆိကမိၣ်န့ၣ် 6 ဘးတကးဘၣ်မးနီၤ, အဃိဒၣ်န့ၣ် ယဘၣ်ဟဲထီၣ်ကွၢ်ကတီၤကတီၤယနီၤ, ယမ့ၢ်ဟဲထီၣ်ကွၢ်ဝဲဒၣ်ဒ်သိးလၢ ခဲအံၤမ့ၢ်ဘၣ်တမျၢ်ဒံးဒၣ်ပသ့ၣ်ညါယိၤ, နသ့ၣ်မ့မ့ၢ်လၢပှၢ်ပူၤန့ၣ် နဃုကွၢ်အတံၤတမီၢ်န့ၣ် တခိၣ်ကွၢ်အတံၤတမီၢ်န့ၣ် ယဆိကမိၣ်တအိၣ်လၢၤဘၣ်မး, ခဲယလဲၤမုၢ်ဂီၤခီန့ၣ် ယန့ၢ်အတံၤဘၣ်တၢ်ဂီၢ်လဲၣ်, တလိၣ်လိၣ်နဲအံၤ နသ့ၣ်ဒီးလၢအဒိၣ်တကအိၣ်တနီၤမး ဘၣ်ဆၣ်နာ်က့အိၣ်ကအါလၢအစှၤနီၤ ဃၢမံၤတဒ်လၢညါလီၤဘၣ်, အါဂ့ၢ်လၢအလီၤစှၤလီၤ ဒီး ပတဲမးလၢအလီၤစှၤက့ၤယဲနီၤ, နဃုဃုထီၣ်ဘၣ်ဒီးကီယဲ, တၢ်လၢညါ အပှ့ၤအိၣ်တတီၤန့ၣ် ထီၣ်တုၤလၢ 1 ကံလိလၢ 20 20 ဘျဲၣ်န့ၣ် ပှၤလူၤခိၣ်ဖိပှၤကဲၤသူၣ်ကယၤနီၤ လၢလဲၤယၤယသူၣ်တနီၤယဲနီၤ, အဃိဒၣ်န့ၣ် ကတဲမးယၤဒီပုၢ်ဝဲၢ်သ့ၣ်နီၤ, အဝဲဒၣ်ယပရံသးဖိသ့ၣ်လီၤအဲၣ်ကိးဒံကိးဂၤန့ၣ် ဖိဒိၣ်ကၢ်လံၤ ဒီပုၢ်ဒီဝဲၢ်နီၤ မုၢ်ဂၢ်ဖါတံၢ်သရၣ်ကမါကိးဒံကိးဂၤန့ၣ်နီၤ လၢကွၢ်တၢ်မူဒီးစံးဘျုးသုတလၢတကၠီဘၣ်, မ်နီၤသုကဘၣ်ဆိၣ်ဂ့ၤကိးဂၤနီၤ, အဝဲဒၣ်လဲၤဟံၣ်ဖိဃီဖိနီၤ ကိးဒံကိးဂၤဒဲးနီၤ ယွၤဆိၣ်ဂ့ၤဘၣ်နၤသုန့ၣ်, bye bye နီၤ.